ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 9 သီ, 2023 ဒီးပကမၤလိသကိးလံာ် ခံကွဲးနီၣ်တၢ် အဆၢဒိၣ် 11 အဆၢဖိ 1 ပတုၤလၢ 23 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. တီဝဲလိၤဝဲစီဆှံဧၢ, တသန့ၤသးလၢပှၤနီတဂၤ မုၢ်ဝဲထူယိာ် ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, ဆၢကတီၢ်ကိးဂီၤကီခဲ တၢ်တမံၤတံာ်တာ် ဒီးတၢ်ဃံးတၢ်စ့ၤ, ဒီးတၢ်လဲၤတပၢၢ်စ့တပၢၢ်, တၢ်သူၣ်လီၤဘှံးသးလီၤတီၤ အိၣ်ဒီးပှၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး, နမ့ၢ်ကစၢ်ယွၤလၢအမၤစၢၤပှၤ, ဝံစၢၤပတၢ်ဝံတၢ်ယိး, ဒီးဆိၣ်ဂ့ၤပတၢ်လဲၤကျဲအဃိသတးဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ်, ပှၤလၢအိၣ်ဒီးတၢ်ကီတၢ်ခဲ တၢ်တမံၤတံာ်တာ် တၢ်ဆူးတၢ်ဆါ တၢ်ဂၢ်သံၣ်ဂၢ်သီ တၢ်ဃ့ၢ်မှံဟးဖျိးသ့ၣ်တဖၣ်, ကစၢ်ကဆှၢအဝဲသ့ၣ်တဖၣ် ဒီးကလဲၤဘၣ်တၢ် တုၤအတုၤဝဲဒၣ်ဆူတၢ်မၤနၢၤအဂီၢ်ကသ့န့ၣ်, မၤစၢၤက့ၤပှၤဒီးဆိၣ်ဂ့ၤက့ၤပှၤလၢပမၤလိကစၢ်ယွၤကလုၢ်ကထါ, ပကအိၣ်မူလၢသးသမူတၢ်မၤနၢၤအပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ် အဆၢဒိၣ် 11 အဆၢဖိ 1 ပၢၢ်လၢ 23 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် နီၤလီၤဝဲဒၣ် တၢတဘီန့ၣ် မ့ၢ်ဝဲဒၣ် ဝံစီၤၡမါယၤအတၢ်စံးပာ် အဆၢဖိ 1 ပၢၢ်တုၤလၢ 4 လီၤ. ဒီးခံခါတခါန့ၣ် စီၤရဃၤဘး မၤကျၢၤထီၣ်ဝ့ၢ်တဖၣ်အတအိၣ်တၢ်ဧၢ, အဝဲအဆၢဖိ 5 ပၢၢ်လၢ 12, ဒီးသၢခါတခါန့ၣ်န့ၣ် ပှၤလုၢ်တၢ်အခိၣ်တဖၣ် ဒီးပှၤလံၤဝံဖိတဖၣ်ဟဲဆူကီၢ်ယူဒၤ, အဆၢဖိ 13 ပၢၢ်လၢ 17 လီၤ. ဒီးလွံၢ်ခါတခါန့ၣ် စီၤရဃၤဘးအဒူၣ်ဖိထၢဖိ အဆၢဖိ 18 ပၢၢ်တုၤလၢ 21 အံၤန့ၣ်လီၤ. Harper's Study Bible န့ၣ်န့ၣ် စံးဝဲဒၣ်လၢ The Lord forbid Judah to war against Israel. အဝဲန့ၣ်ကစၢ်ယွၤတြီဃာ် မၤတံာ်တာ်ယူဒၤအသုတဒုးတၢ်ဒီးပှၤအံၣ်စရ့လးဖိတဂ့ၤလီၤ. အဆၢဖိ 1 ပၢၢ်တုၤလၢ 4 လီၤ. Rehoboam erect fortresses အဝဲဘှီထီၣ်ဝဲဒၣ်ဝ့ၢ် အခီပညီန့ၣ်န့ၣ် တၢ်ဒုး ခံတပ် ဆၢန့ၣ်လီၤ. Fortress ဆၢတအိၣ်တၢ်အိၣ်ဆၢလီၤ. ဒီးသၢခါတခါန့ၣ် The Levites remain with Judah. အဝဲပှၤလ့ၤဝံဖိတဖၣ် အဝဲသ့ၣ်အိၣ်ဝဲဒၣ်ဒီး လၢပှၤယူဒၤဖိသ့ၣ်တဖၣ်အဂီၢ်ဒီး ပှၤမၤတံာ်တာ်အဝဲသ့ၣ်ဒီး အဝဲသ့ၣ်ဟဲက့ၤဒၣ်ဆူဝ့ၢ်ယရူၤၡလ့ၣ်အပူၤလီၤ. လွံၢ်ခါတခါန့ၣ် The polygamy of Rehoboam. စီၤရဃၤဘး အဝဲအိၣ်ဒီးအသံၣ်အမါ အါအါဂီၢ်ဂီၢ်အဂ့ၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် မၤထီၣ်ဝ့ၢ်ဒုး ဒူၣ်ဂၤဂီၢ် အခီပညီန့ၣ် ပအိၣ်ဒီးဒူၣ် 12 ဒူၣ်, ဒီးခဲအံၤန့ၣ် ယူဒၤအဒူၣ်န့ၣ်န့ၣ် မၤထီၣ်ဝ့ၢ် ဒ်သိးကဒုးတၢ်ဒီးဒူၣ်အဂၤ ဒူၣ်အဂၤအဒူၣ် 10 န့ၣ်, အဝဲအံၤန့ၣ်န့ၣ် အခီပညီန့ၣ် အဝဲသ့ၣ်အိၣ်ဒီးအဒူၣ်ခံဒူၣ် လၢအမၤစၢၤလိာ်သကိးအသး, ဒီးအဂၤအဒူၣ် 10 အံၤန့ၣ် ကဲထီၣ်က့ၤဒုၣ်ဒါလၢအဝဲသ့ၣ်အဂီၢ်န့ၣ်, ဘံၣ်ယၤမံၣ်တခီဒီးယူဒၤ အဂၤဖးန့ၣ် အဝဲအဒူၣ် 10 အဃိသတး မၤထီၣ်ဝ့ၢ်ဒုး ဒူၣ်ဂၤဂီၢ်, အခီပညီန့ၣ် ဒူၣ်ဖိထၢဖိ ဒီပုၢ်ဒီဝဲၢ်အိၣ်အါဂၤ, ဒီးလီၤစၢၤဝဲဒၣ်ဒူၣ်သ့ၣ်တဖၣ်, ဒီးဒူၣ်သ့ၣ်တဖၣ်န့ၣ်န့ၣ် ကဲထီၣ်က့ၤလၢ တၢ်ထီဒုၣ်ထီဒါလိာ်သးအဂီၢ်, ဒီးတမ့ၢ်ဒ်ထါစံးထီၣ်ပတြၢၤ အယုၢ် 133 တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါ, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီလၢၤဘၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢ တၢ်ဒုးလိာ်ယၤလိာ်အသးပူၤန့ၣ်လီၤ. အဃိသတးန့ၣ်ဒီး မၤထီၣ်ဝ့ၢ်ဒုးဒုၣ်ဂၤအဂီၢ် တၢ်ဟးဂီၤကျဲ ဃုအါထီၣ်, အဝဲနမ့ၢ်ဒုးလီၤယၤလီၤနသးဒီး အိၣ်ဒၣ်နဃုအါထီၣ်ဒၣ် တၢ်ဟးဂီၤအကျဲအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢပဝဲလၢပမၤလိသကိးအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဒိၣ် 11 အဆၢဖိ 16 န့ၣ်လီၤ. ဒီးလၢအဝဲသ့ၣ်တဖၣ်အလီၢ်ခံန့ၣ် ပှၤလၢအပာ်အသးလၢကဃုယွၤ အကဃုယွၤအံၣ်စရ့လးအကစၢ်န့ၣ် ဟဲဝဲဆူယရူၤၡလ့ၣ်ပူၤလၢ ကယဲၢ်အံၣ်စရ့လးအဒူၣ်တဖၣ်အကျါ ဒ်သိးအကလုၢ်တၢ်လၢ ယွၤအပၢ်တဖၣ်အကစၢ်လီၤ. အဃိသတးန့ၣ်န့ၣ်ဒီး ပှၤလ့ၤဝံဖိလၢအမၤကစၢ်ယွၤအတၢ်သ့ၣ်တဖၣ်ဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် တအိၣ်ဒီးအတၢ်န့ၢ်သါဘၣ်. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်တၢ်မၤတံာ်တာ်အီၤ လၢတၢ်န့ၣ်အဃိသတးန့ၣ်ဒီး အဝဲသ့ၣ်ပာ်တ့ၢ်ဝဲဒၣ် အတၢ်အိၣ်တၢ်ဆိးအလီၢ်ဒီး အဝဲသ့ၣ်ဟဲက့ၤဝဲဒၣ်ဆူ ယူဒၤယရူၤၡလ့ၣ်အိၣ်တၢ်အလီၢ် ဒ်သိးအကလုၢ်ထီၣ်ပာ်ထီၣ်တၢ်ဒီး ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်ကလုၢ်ထူလီၤ. အဃိသတးန့ၣ်န့ၣ်ဒီး နမ့ၢ်ဒုးလီၤယၤလီၤ အ့ၣ်လိာ်ဆိးက့လိာ်နသးန့ၣ် ပှၤလၢအတၢ်တအိၣ်နီတမံၤ ဒီးပှၤလၢအမၤကစၢ်ယွၤ တၢ်လၢပှၤလ့ၤဝံဖိန့ၣ် အတၢ်န့ၢ်သါတအိၣ်, အိၣ်ဒၣ်အဝဲသ့ၣ်တဖၣ်န့ၣ် အိၣ်ဒၣ်ကမၤကစၢ်ယွၤတၢ်မၤလီၤ. ဘၣ်ဆၣ်က့ ခီဖျိလၢတၢ်ဒုးလိာ်သး ဒီးတၢ်မၤတံာ်တာ်အဝဲသ့ၣ်တဖၣ်ဒီးအဝဲသ့ၣ်တဖၣ်န့ၣ် အဂီၢ်ဘၣ်ကီဘၣ်ခဲလီၤ. အဃိသတး နမ့ၢ်ဒုးလီၤယၤလီၤ ဘၣ်ကီဘၣ်ခဲပှၤခဲလၢာ်လီၤ. ပှၤဖှီၣ်ဖိယာ်ဖိမ့ၢ်ဂ့ၤ, ဒီးပှၤထူးပှၤတီၤမ့ၢ်ဂ့ၤ, အဝဲခဲလၢာ်ခဲဆ့အဂီၢ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် ဃုထၢမၤထွဲဂ့ၤကတၢၢ်, လီၤဒံးလၢာ်ဂၢၢ်မ့ၢ်သနၢၣ်, အဝဲန့ၣ်န့ၣ် နမ့ၢ်ဃုထၢမၤထွဲတၢ်အဂ့ၤကတၢၢ်အဃိသတးန့ၣ်ဒီး လီၤဧိၤဒံးဧိၤသ့ၣ်တဖၣ်ဒၣ်လဲာ်န့ၣ်န့ၣ် ကကဲထီၣ်က့ၤလၢာ်သနၢၣ်လၢနဂီၢ်လီၤ. အဃိသတးန့ၣ် နမ့ၢ်တဃုထၢမၤထွဲတၢ်အဂ့ၤကတၢၢ်န့ၣ်ဒီး နကဒံကွံာ်ဒံးဖ့လၢကလံၤအူကွံာ်အီၤအသိးအံၤန့ၣ်လီၤ. အဝဲန့ၣ်နမ့ၢ်မၤလိက့ၤလၢစီၤရၤခဘၣ်န့ၣ်နီၤ အတၢ်အိၣ်မူအပူၤန့ၣ်န့ၣ် အဝဲန့ၣ်ပထံၣ်ဘၣ် follow unwise advice and divided his kingdom အဝဲမ့ၢ်ပှၤတဂၤလၢ အပိာ်ထွဲပှၤဟ့ၣ်ကူၣ်တၢ်လၢ အတဂ့ၤတဘၣ်ဒီးအဘီအမုၢ်န့ၣ်လီၤဖးလီၤ. အဝဲန့ၣ် မ့ၢ်ပှၤလၢအအိၣ်ဒီး well-loved person မ့ၢ်ပှၤလၢ အမ့ၢ်ပှၤလၢအအဲၣ် တၢ်ဒုးတၢ်ယၤလိာ်သး ဒီးသၢခါတခါန့ၣ် marriage foreign woman အဝဲဒၣ် ဒိးတ့ဒိးဖျီသးဒီး ပှၤကလုာ်ဂၤ ဒီးထံကီၢ်အဂုၤအဂၤ ဒီးပိာ်မုၣ်တဖၣ်လီၤ. ဒီးလွံၢ်ခါတခါန့ၣ် abandon the worship of God and allow idolatry flourish အဝဲဒၣ်န့ၣ်န့ၣ် အဝဲဒၣ်န့ၣ် တၢ်ဘါထီၣ်ကစၢ်ယွၤန့ၣ် ညိကွံာ်ဝဲဒီး ပျဲဝဲဒၣ် တၢ်ဘါထီၣ်တၢ်ဂီၤတၢ်ဖီၣ်ယဲန့ၣ် ကဒိၣ်ထီၣ်ထီထီၣ်ကအါထီၣ်ဂီၢ်ထီၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် narrow vision, making poor decision, self-centered focus အဝဲစ့ၢ်န့ၣ် demanding style, demanding style စ့ၢ်န့ၣ် ဃ့တၢ်, တဟ့ၣ်တၢ်ခွဲးတၢ်ယာ် အိၣ်တၢ်ထဲဒၣ်ဃ့တၢ် ဃ့တၢ် ဃ့တၢ်, သုကဘၣ်မၤတၢ်ဝဲ သုကဘၣ်မၤတၢ်ဝဲ သုကဘၣ်မၤတၢ်ဝဲ, အဝဲန့ၣ်ပကိးလၢ demanding style လၢအဝဲအတၢ်အိၣ်မူအပူၤအံၤန့ၣ်လီၤ. Every choice we make and every effort we do have a real long-lasting value. တၢ်ဃုထၢလၢပဃုထၢအီၤ, ဒီးတၢ်မၤလၢပမၤအီၤန့ၣ်န့ၣ် အဝဲပိာ်ထွဲထီၣ်အခံ, ဒီးတၢ်လၢအခီပညီအကဲဘျုးဝဲယံာ်ယံာ်သ့ၣ်တဖၣ်လီၤ. နမ့ၢ်ဃုထၢတၢ်လၢအဂ့ၤဒီးကဲဘျုးယံာ်ယံာ်အါလီၤ. နမ့ၢ်ဃုထၢတၢ်လၢအ အၢဒီးဟးဂီၤယံာ်ယံာ်အါထီၣ်လီၤ. အဃိသတးန့ၣ်န့ၣ်ဒီး နကဘၣ်သံဃုထၢတၢ်လၢအဂ့ၤ, အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤစံးပုၢ်ဝဲၢ်ဒုးတဂ့ၤ, ယူဘံၣ်ဂၤဟံၣ်ကိးဂၤက့ၤ, ကစၢ်ယွၤစံးဝဲသ့ၣ်တဖၣ်လၢ ပုၢ်ဒီပုၢ်ဒီဝဲၢ် ဒူၣ်ဖိထၢဖိန့ၣ် ဒုးတဂ့ၤ, အဝဲတၢ်မၤလိတၢတမံၤန့ၣ်နီၤ, အဝဲယူဒၤဖိမ့ၢ်ပှၤဘံၣ်အမံၣ်ဖိန့ၣ် အဝဲသ့ၣ်တဖၣ်န့ၣ် က့ၤက့ၤဆူအဟံၣ်ဒၣ်ဝဲအံၤန့ၣ်လီၤ. အဝဲအံၤန့ၣ် အဆၢဖိ 1 ပတုၤလၢ 4 လီၤ. 11 အဆၢဖိ 1 ပတုၤလၢ 4 န့ၣ်စံးဝဲဒၣ်, ဒီးစီၤရဃၤဘၣ် ဟဲတုၤဝဲလၢယရူၤၡလ့ၣ်အပူၤ, ဒီးဒုးအိၣ်ဖှိၣ်ရိဖှိၣ်ယူဒၤဒီးဘင်ၣ်ယၤမံးအပှၤဟံၣ်ဖိ, ပှၤသုးဖိလၢတၢ်ဃုထၢအီၤ 180,000 ဒ်သိးအကဒုးတၢ်ဒီးအံၣ်စရ့လး ဒ်သိးအကဒုးဟဲက့ၤအဘီအမုၢ်ဆူစီၤရဃၤဘၣ်အအိၣ်လီၤ. ဒီးယွၤအကလုၢ်ဘၣ်ပှၤကညီ, ယွၤအပှၤကညီ စီၤၡမါယၤ, စီၤၡမါယၤန့ၣ် အဝဲန့ၣ်န့ၣ် ဘၣ်တၢ်ပာ်ဖျါထီၣ်အမံၤထဲတၢ်လီၢ်တတီၤအံၤလီၤ. စံးဝဲဒၣ်, ကတိၤတၢ်ဒီးယူဒၤအစီၤပၤ စီၤၡလိၤမိၣ်ဖိခွါ စီၤရဃၤဘၣ်, ဒီးအံၣ်စရ့လးခဲလၢာ်လၢယူဒၤဒီးဘင်ၣ်ယၤမံးအဒူၣ်ပူၤဒီးစံးဝဲ, ယွၤစံးဝဲဒ်အံၤ, သုတလဲၤထီၣ်, ဒီးသုတဒုးသုဒီပုၢ်ဝဲၢ်တဂ့ၤ, က့ၤက့ၤတဂၤဆူဟံၣ်ဒၣ်ဝဲ တဂၤဆူဟံၣ်ဒၣ်ဝဲတက့ၢ်. အဂ့ၢ်ဒ်အံၤ, တၢ်တမံၤအံၤကဲထီၣ်လၢယၤလီၤ. ဒိကနၣ်ယွၤအကလုၢ်, ဒီးလၢအလဲၤထီဒါယၤရၤဘၣ်န့ၣ် က့ၤက့ၤဝဲလီၤ. အဃိသတးန့ၣ်န့ၣ်ဒီး ကစၢ်ယွၤတဲလၢတၢ်ဝဲအံၤန့ၣ်မ့ၢ်ဒၣ် သးတၢ်သုးတၢ်ကျဲၤလီၤ. အခီပညီန့ၣ်န့ၣ် ပှၤဒူၣ်ဖိထၢဖိဆၢန့ၣ်န့ၣ် အဝဲအံၤန့ၣ် ကလီၤမုၢ်လီၤဖး ကဒုးလီၤယၤလီၤအသး, အဃိသတးန့ၣ်န့ၣ်ဒီး သုတဘၣ်မၤတဂ့ၤဒီး တၢ်လၢ အခီပညီန့ၣ်န့ၣ် စီၤရၤဘၣ်ဟဲတဲသုန့ၣ် အဝဲန့ၣ်မ့ၢ်ဒၣ် တၢ်လၢယကတဲာ်ကတီၤတံၢ်ဃာ် ယမၢအီၤလီၤ. တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ဆံယဲၢ်ဝ့ၢ်တ့, တြီတၢ်ဂီၤ, နးဘီအီၣ်အီ, ပာ်ဖှိၣ်ထီၣ်, အကိးဝဲဒၣ်စီၤရဃၤဘၣ်, အဝဲဒၣ်တ့ထီၣ်ဝဲဒၣ်ဝ့ၢ် 15 ဝ့ၢ်န့ၣ်နီၤ, အဝဲဒၣ်အိၣ်ဒီးတၢ်စုကဝဲၤနးဧိၤဘီ ပာ်ဖှိၣ်ထီၣ်ဝဲဒီးတၢ်အီၣ်တၢ်အီသ့ၣ်တဖၣ် ပာ်ဖှိၣ်ထီၣ်ဝဲဖဲန့ၣ်လီၤ. အဆၢဖိ 5 ပလၢ 12 န့ၣ်နီၤ, ဒီးစီၤရဃၤဘၣ်အိၣ်ဝဲလၢဝ့ၢ်ယရူၤၡလ့ၣ်အပူၤ ဒီးတ့ဝ့ၢ်တဖၣ် လၢတြီတၢ်အဂီၢ်လၢယူဒၤအပူၤလီၤ. အခီပညီ ပှၤမ့ၢ်ဒုးအီၤဒီး သုတမၤနၢၤတဂ့ၤဒီး ကအိၣ်ဒီးအဂံၢ်အဘါလၢကဒုးတၢ်အဂီၢ်န့ၣ်နီၤ. တၢတခါန့ၣ်န့ၣ် လ့ဃ့ၣ်, တ့ဘ့းသလ့ဃ့ၣ်, ဒီးဂ့တၢ်, ဒီးတကိး, ဒီးဘ့းသစူကိး, ယဲၢ်ခါတခါန့ၣ် ဒီးၡကိး, ဃုခါတခါန့ၣ် ကဒုလၣ်, နွံကၤသါ, ဃိး မရ့ၡ့ၣ်, ခွံစံဖး, ဒီး 10 အံၤန့ၣ် အဒိရဲၣ်, လါက့ၤ, 12 အံၤန့ၣ် ဂစ့ကၤ, ဒီးစိရၤ, ဒီးအဝဲအံၤန့ၣ်နီၤ, ဒီး 15 န့ၣ် ဃ့ဘြိၣ်သ့ၣ်တဖၣ်လၢအိၣ်ဝဲလၢယူဒၤဒီးဘင်ၣ်ယၤမံးအပူၤ, ဝ့ၢ်အိၣ်ဝဲဒီးအခိၣ်ဒူလီၤ. ဒီးမၤဆူၣ်ထီၣ်တိၢ်ဧိၤတဖၣ်, ဒီးပာ်တၢ်အခိၣ်တဖၣ်လၢအပူၤ, ဒီးပာ်ဖှိၣ်တၢ်အီၣ်တၢ်အီဒီးသိဒီးစပံးထံလီၤ. ဒီးလၢတဝ့ၢ်ဘၣ်တဝ့ၢ် ကိးဝ့ၢ်ဒဲးအပူၤန့ၣ် ပာ်ကတီၤတဖၣ်, ဒီးဘီဧိၤနးဧိၤ, ဒီးမၤအီၤဆူၣ်ဆူၣ်ကလဲာ်, ဒီးယူဒၤဒီးဘင်ၣ်ယၤမံးအိၣ်ဝဲလၢအဝဲသ့ၣ်အိၣ်တခီလီၤ. အခီပညီန့ၣ် ယူဒၤဒီးဘင်ၣ်ယၤမံးန့ၣ် ပာ်ဖှိၣ်လိာ်သကိးသးန့ၣ်လီၤ. ကဲ, အဝဲအံၤန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤ ရၤဘၣ်ညိကွံာ်လ့ၤဝံပှၤ, ရ့လးဟဲဆူလ့ၣ်လုၢ်ယွၤ, အခီပညီန့ၣ်န့ၣ် စီၤရၤဘၣ်န့ၣ် အဝဲဒၣ် အဝဲတဟ့ၣ်ခွဲးဟ့ၣ်ယာ်လၢ ပှၤလ့ၤဝံဖိသ့ၣ်တဖၣ်န့ၣ် ကမၤတၢ်လၢအံၣ်စရ့လးအပူၤဘၣ်. အဃိသတးန့ၣ် ပှၤလ့ၤဝံဖိသ့ၣ်တဖၣ် လၢအဲၣ်ဒိးလုၢ်ထီၣ်ပာ်ထီၣ်တၢ်န့ၣ် ဘၣ်ဟဲက့ၤဝဲဒၣ်ဆူ အခီပညီန့ၣ်န့ၣ် ဝ့ၢ်ယရူၤၡလ့ၣ်အပူၤဒီး လုၢ်ထီၣ်ပာ်ထီၣ်တၢ်လီၤ. အဃိသတးန့ၣ် ပတဲလီၤ ပမ့ၢ်အိၣ်ဒီးတၢ်ဒုးလိာ်ယၤလိာ်သး တၢ်အ့ၣ်လိာ်ဆိးက့လိာ်သးန့ၣ် ပှၤလၢအဖံးအမၤကစၢ်ယွၤအတၢ်ဖံးတၢ်မၤ ပှၤလၢအဖှီၣ်အယာ်သ့ၣ်တဖၣ်ဒၣ်လဲာ် အိၣ်တၢ်အလီၢ်တအိၣ်လၢၤဘၣ်လီၤ. အဆၢဖိ 13 ပလၢ 17 လီၤ. ဒီးပှၤလုၢ်တၢ်အဒိၣ် ဒီးပှၤလ့ၤဝံဖိလၢအအိၣ်ဝဲလၢအံၣ်စရ့လးဖိအကျါန့ၣ် လဲၤဝဲဆူ အအိၣ်လၢအကီၢ်အဃၢၤခဲလၢာ်လီၤ. အဂ့ၢ်ဒ်အံၤ, ပှၤလံၤဝံဖိ လဲၤသဒၣ်တၢ်အီၣ်ဆၣ်အလီၢ်တဖၣ်, ဒီးတၢ်ဟံးဃာ်တဖၣ်, ဒီးလဲၤဝဲဆူယရူၤၡလ့ၣ်အပူၤလီၤ. ဒီးစီၤယၤရဘးဒီးအဖိခွါတဖၣ် ညိကွံာ်တ့ၢ်အီၤလၢအသုတမၤ ပှၤလုၢ်တၢ်အဒိၣ်အတၢ်လၢယွၤအဂီၢ်တဂ့ၤန့ၣ်အဂ့ၢ်လီၤ. ဒီးပှၤလုၢ်တၢ်အဒိၣ် လၢတၢ်အလီၢ်ထီၣ်ထီအဂီၢ်, ဒီးတၢ်အိၣ်ဒီးအဆူၣ်အဂီၢ် ဂီၤဖံးဖိလၢအတ့တ့ၢ်ဝဲအဂီၢ်လီၤ. အခီပညီန့ၣ်န့ၣ် အဝဲဒၣ်န့ၣ် မၤလီၤဝဲဒၣ်တၢ်လုၢ်တၢ်ပာ် အလီၢ်ဒီးအဝဲန့ၣ် ပှၤတဆၢန့ၣ်န့ၣ် ညိကွံာ်ဝဲဒီးအဝဲသ့ၣ်ဘၣ်လဲၤဝဲဒၣ်ဆူ အခီပညီန့ၣ်န့ၣ် ဝ့ၢ်ယရူၤၡလ့ၣ် လၢတၢ်လုၢ်ထီၣ်ပာ်ထီၣ်အဂီၢ်လီၤ. အဆၢဖိ 18, ဒီးလၢအဝဲသ့ၣ်တဖၣ်အလီၢ်ခံန့ၣ် ပှၤလၢအပာ်အသးလၢအကဃုယွၤအံၣ်စရ့လးအကစၢ်န့ၣ် ဟဲဝဲဆူယရူၤၡလ့ၣ်အပူၤလၢကယဲၢ်အံၣ်စရ့လးအဒူၣ်တဖၣ်အကျါ ဒ်သိးအကလုၢ်တၢ်လၢယွၤအပၢ်တဖၣ်အကစၢ်လီၤ. ဒီးမၤဆူၣ်ထီၣ်ယူဒၤအဘီအမုၢ်, ဒီးမၤဆူၣ်ထီၣ်စီၤၡလိၤမိၣ်အဖိခွါ စီၤရဃၤဘးသၢနံၣ်လီၤ. အဂ့ၢ်ဒ်အံၤ, ပိာ်စီၤဒၤဝံး စီၤၡလိၤမိၣ်အကျဲသၢနံၣ်လီၤ. အဝဲစ့ၢ်ကီးန့ၣ် မ့ၢ်ပှၤတဂၤလၢအပိာ်အပၢ်ကျဲအဖုကျဲ ထဲသၢနံၣ် လၢကအိၣ်မူဝဲဒၣ်လၢ ကစၢ်ယွၤအဂီၢ် ကကွၢ်ထွဲတၢ်လုၢ်တၢ်ပာ်အဂီၢ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဆံဃိးဃုဆံဃၣ်သံၣ်မါ, အဝဲဒၣ်န့ၣ် အသံၣ်အမါအိၣ်ဝဲဒၣ် 18 ဂၤန့ၣ်, အဝဲအမါန့ၣ်အိၣ်ဝဲဒၣ် 18 ဂၤ, ဒီးအသံၣ်မါန့ၣ် 60, အဃိသတးပတဲလၢ ဆံဃိးဃုဆံ, အဝဲန့ၣ်န့ၣ် စီၤရဃၤဘး အဝဲအသံၣ်အမါလီၤ. ဝ့ၢ်ဟ့ၣ်အီၣ်အီ မၤပြံပြါ, ဒီးအဖိဆၢန့ၣ်န့ၣ် ဟ့ၣ်အီၤလၢဝ့ၢ်ယဲလၢအဝဲတ့တ့ၢ်ဃာ်ဝဲ 15 ဝ့ၢ်, ဒီးမၤပြံမၤပြါတ့ၢ်ဃာ်အဖိခွါသ့ၣ်တဖၣ် ဆူတၢ်လီၢ်လၢအဝဲတ့တ့ၢ်ဃာ်ဝဲအံၤန့ၣ်လီၤ. အဝဲန့ၣ်မ့ၢ်အဆၢဖိ 18 ပလၢ 23 လီၤ. ဒီးစီၤရဃၤဘးဟံးန့ၢ်အမါလၢစီၤဒၤဝံးအဖိခွါ စီၤယရံမိၣ်အဖိမုၣ် နီၢ်မၤဃလ့း, ဒီးစီၤယၡဲအဖိခွါ စီၤအလံဃၣ်အဖိမုၣ် နီၢ်အဘံဃယ့လးလီၤ. ဒီးအဝဲဒၣ်ဆံးစၢ်န့ၢ်အီၤလၢဖိတဖၣ် စီၤယဟူၡး, ဒီးစီၤၡမရယၤ, ဒီးစီၤစၤဟးလီၤ. ဒီးလၢအလီၢ်ခံဟံးန့ၢ် စီၤအဘၡါလိၣ်အဖိမုၣ် နီၢ်မၤကၤ, ဒီးအဝဲဒၣ်ဆံးစၢ်န့ၢ်အီၤလၢစီၤဘံယၤ, ဒီးစီၤဂၤတဲ, ဒီးစီၤစံစၢ်, ဒီးစီၤၡလိမံးန့ၣ်လီၤ. ဒီးအဝဲအံၤန့ၣ်န့ၣ် ဒီးစီၤရဃၤဘးအဲၣ်စီၤအဘၡါလိၣ်အဖိမုၣ် နီၢ်မၤကၤ ဒိးန့ၢ်အမါဒီးအသံၣ်မါခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ဟံးန့ၢ်အမါ 18 ဂၤ, ဒီးအသံၣ်မါ 60, ဒီးထီၣ်ဖိအဖိခွါ 28 ဂၤ, ဒီးအဖိမုၣ် 60 လီၤ. ဒီးစီၤရဃၤဘး ပာ်နီၢ်မၤကၤအဖိခွါစီၤဘံယၤ လၢတၢ်အခိၣ်လၢဒီပုၢ်ဝဲၢ်အဖီခိၣ်လီၤ. အဂ့ၢ်ဒ်အံၤ, တၢ်ကဒုးကဲထီၣ်အီၤလၢစီၤပၤလီၤ. ဒီးမၤဝဲဒီးအသးဆါ, ဒီးမၤဒီးပြံလီၤပြါအဖိခွါလၢယူဒၤဒီးဘင်ၣ်ယၤမံၤ အကီၢ်ခဲလၢာ်အကျါဆူ ကယဲၢ်ဝ့ၢ် အိၣ်ဒီးအခိၣ်ဒူ, ဒီးဟ့ၣ်လီၤတၢ်အီၣ်တၢ်အီအါကလဲာ်ဃုာ်ဒီးအမါဂီၢ်မုၢ်လီၤ. ဒီးအဖိခွါလၢအအဲၣ်ဝဲတဂၤဒ်ဒီး အဝဲကပာ်လၢ ဝ့ၢ်ယရူၤၡလ့ၣ်အပူၤဒီးကဒုးကဲဝဲဒၣ်စီၤပၤန့ၣ်လီၤ. မ့မ့ၢ်အဖိအဂုၤအဂၤစ့ၢ်ဒ်ဒီး အဝဲမၤလီၤပြံလီၤပြါလၢဝ့ၢ်ညါပူၤဒီးဟ့ၣ်လီၤအသံၣ်မါဒီးတၢ်အီၣ်တၢ်အီသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် မ့ၢ်အဆၢဒိၣ် 11 တၢ်မၤလိလီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်စီဆှံဧၢ, စီၤပၤတဂၤအံၤသူၣ်ထီၣ်ဟံၣ်ဝ့ၢ်သ့ၣ်တဖၣ်လၢကဒုးတၢ်ဒီးဒီပုၢ်ဝဲၢ်လီၤ. ဒီးတၢ်ကီတၢ်ခဲအိၣ်ဝဲလၢပှၤခဲလၢာ်အဂီၢ်လီၤ. လၢတၢ်အံၤအဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤ ထံဖိကီၢ်ဖိ မ်သုတဒုးလီၤယၤလီၤသးတဂ့ၤ, ပှၤကလုာ်သုတဒုးလီၤယၤလီၤသးတဂ့ၤ, ဒူဖိသဝီဖိသုတဒုးလီၤယၤလီၤ, ဒီးဒီပုၢ်ဒီဝဲၢ်ဟံၣ်ဖိဃီဖိသုတလီၤမုၢ်လီၤဖးတဂ့ၤန့ၣ်, ကစၢ်ဧၢ, မၤစၢၤက့ၤပှၤတက့ၢ်. ပကအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်ဃူ တၢ်ဖှီၣ်တၢ်အဲၣ်တၢ်ကွံ ဒီးလၢတၢ်မၤစၢၤဆီၣ်ထွဲလိာ်သကိးသးလၢတၢ်ဂ့ၤအဂီၢ်ကသ့ဒၣ်ဝဲန့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤထံဖိကီၢ်ဖိ, ဘၣ်ဃ့ၢ်မှံဟးဖျိး သုးလီၢ်သုးကျဲ ဘၣ်ကီဘၣ်ခဲ, တၢ်ဆူးတၢ်ဆါ အိၣ်တအိၣ် အီၣ်တအိၣ် လဲၤတသ့က့ၤတသ့သ့ၣ်တဖၣ် ကစၢ်ယွၤကွၢ်က့ၤပှၤ ဆှၢပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်.